လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်တခါလၢကီၢ်သူလ့ၤ website နီၤ, ကွဲးလီၤဝဲဒၣ်တၢ်ကစီၣ်တခါအံၤဖဲ 17 8 2021 အခီပညီဖဲမဟါတနံၤ, ဖဲမဟါတနံၤ အတၢ်ကစီၣ်အခိၣ်တီန့ၣ် တဲဝဲဒၣ်လၢ သုးမီၤစိရိၤ စုတီၤဖီလာ် စကခ 8 ခမရ 417 အသုးတဖၣ် မၤပျံၤမၤဖုးဘၣ်ဒိကမျၢၢ်, မၤပျံၤမၤဖုးဘၣ်ဒိကမျၢၢ်, အဝဲအံၤန့ၣ် ပယီၤသ့ၣ်တဖၣ် အတၢ်ဟူးတၢ်ဂဲၤသုးနီၣ်ဂံၢ်န့ၣ် ခမရ 417, တၢ်ကစီၣ်န့ၣ် ကွဲးဝဲဒၣ်တထီဘၣ်, ဘၣ်ဆၣ်နာ်က့ဒီး ယကဖးဝံၤဘျီန့ၣ်ဒီး ဒုးနၢ်ဟူတံၤသကိးသ့ၣ်တဖၣ်န့ၣ်လီၤ. ကွဲးဝဲဒၣ်ဒ်အံၤ, 2021 နံၣ် လါအီကူး 17 သီ, 2021 လါအီကူး 15 သီအနံၤ ဂီၤခီ 8 နၣ်ရံၣ် 30 မံးနံးအဆၢကတီၢ် ခီပညီတၢ်ဂ့ၢ်န့ၣ် ကဲထီၣ်သးလၢ လါထီၣ် 15 သီလံ, ဘၣ်ဆၣ်နာ်က့ဒီးန့ၣ်ဒီး အဝဲ post လီၤဝဲဒၣ်ဖဲ 17 သီ, ဂီၤခီ 8 နၣ်ရံၣ် 30 မံးနံးဆၢကတီၢ် သုးမီၤစိရိၤ စုတီၤဖီလာ် စကခ 8 ဝံၤဘျီန့ၣ် ခမရ 417 အသုး အသုးလၢအဘၣ်တၢ်တီခိၣ်ရိၣ်မဲအီၤလၢ သုးရ့ၣ်ခိၣ် ကၠီၣ်မ့ထဲၣ် ဟဲအိၣ်ဖဲ မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် မးထီကရူၢ် မးထီသဝီပူၤသ့ၣ်တဖၣ် ခးတပျုာ်ဝဲကျိဖးဒိၣ်ကျိဖိ လၢမးထီသဝီပူၤ အါထံၣ်, ဒီးလီၤဘၣ်ဝဲလၢကမျၢၢ်ဖိ အတၢ်ဖံးအီၣ်မၤအီၣ်အလီၢ်အကျဲဃိးဖျၢၣ် လဲၤအိၣ်ဖဲတၢ်လီၢ်ဝဲန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢခးလီၤဝဲဒၣ် ကျိဖးဒိၣ်န့ၣ် ခးလီၤဝဲဒၣ်လၢပှၤသဝီပူၤ, အဃိသတးဒီးန့ၣ်ဒီး လၢကျိအါထံၣ်အါမီ အါဖျၢၣ်အကျါန့ၣ် လီၤတဲာ်ဝဲဒၣ်လၢ ပှၤသဝီဖိသ့ၣ်တဖၣ် တၢ်အိၣ်တၢ်ဆိးအလီၢ်အကျဲန့ၣ် ဃိးဖျၢၣ်, လီၤတဲာ်ဝဲဒၣ်ဃိးဖျၢၣ်ဝံၤဘျီန့ၣ် တဲဝဲလီၤတဲာ်ဝဲလၢ သီခါဖၠၣ်ကရၢၢ်ပူၤသၢဖျၢၣ်န့ၣ်လီၤ. ဒီးတၢ်မၤတဘၣ်က့ဘၣ်နီၤ, တၢ်ခးနါကံခးနါကိၤယါန့ၣ်ဒုး ကလီၤဘၣ်ဝဲလၢတၢ်လီၢ်လၢကျိချံလီၤဝဲဒၣ်အခိၣ်လိၤန့ၣ် တၢ်ကွၢ်ကးကဒီး လဲၤလီၤဘၣ်ဒီးလၢသီခါဖၠၣ်ကရၢၢ်ပူၤသၢဖျၢၣ်ကဒီးတဲဝဲ, ဝံၤဘျီန့ၣ်ဒီး သုးမီၤစိရိၤခးကျိဖးဒိၣ်ဒီးကျိဖိဘျီဝဲအံၤ ဘၣ်ဒိဝဲသီခါတပၤ အစုထွဲတကပၤန့ၣ်လီၤ. ဒီးလီၤတဲာ်လၢဖၠၣ်ကရၢၢ်ပူၤဒုး အိၣ်ဒီးသီခါဒုး ဘၣ်သီခါတၢ်ဃီ, ဘၣ်ဒီးလၢသီခါစုထွဲတကပၤ တဲဝဲဒၣ်တကးဒံးဘၣ် မးထီသဝီဖိလၢအမ့ၢ် စီၤသးညၣ်, ဝံၤဘျီန့ၣ်ဒီး စီၤဝ့လ့အူ, ဝံၤဘျီန့ၣ် စီၤထူလးတဖၣ် သုးမီၤစိရိၤထူတံၢ်ယီၢ်တံၢ်ဝဲ, ဒီးထံၣ်ဝဲအခိၣ်လၢကျိအခံပၣ်, ဝံၤဘျီန့ၣ် ဘၣ်ဒိဆါဝဲနးနးကလဲာ်န့ၣ်လီၤ. သုးမီၤစိရိၤအသုးတဖၣ် ခးသံအီၣ်စ့ၢ်ကီး စီၤထူလးအကျီၢ်တဒု, ဒီးမဲာ်တဲးလဲးတဒုန့ၣ်လီၤ. မၤဒၢၣ်ဝဲဒၣ် ပှၤသဝီဖိဖဲန့ၣ်န့ၣ် တဂၤခံဂၤသၢဂၤ, ဝံၤဘျီန့ၣ်ဒီး မၤဝဲဒၣ်ကိးမံၤသ့န့ၣ်, မၤဒၢၣ်မၤလီၤဝဲဒၣ်ဝံၤဘျီန့ၣ် ခးအီၣ်ဒီးပှၤကျီၢ်တဒု, ဒီးပှၤမဲာ်တဲးလဲးတဒု, တၢ်ကစီၣ်ကွဲးဝဲဒၣ်ဒ်န့ၣ်, ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ, သုးမီၤစိရိၤအသုးတဖၣ် မၤပျံၤမၤဖုး မၤဘၣ်ဒိဆါကမျၢၢ်ဖိဒ်အံၤအဖီခိၣ်န့ၣ် ခီဖျိလၢအဝဲသ့ၣ်တဖၣ် ဟူးဂဲၤဝဲဒုးယၤအတၢ်ရဲၣ်တၢ်ကျဲၤ လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ, ဒီးအဝဲသ့ၣ်တဖၣ် ဘၣ်သဂၢၢ်ခးလိာ်သးဒီးကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်ခဲအံၤခဲအံၤ, ဒီးသံဘၣ်ဒိဝဲအါမးအဃိ, လၢတၢ်တသးမံဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဖီခိၣ်, မၤပျံၤမၤဖုး မၤဆူးမၤဆါဝဲကမျၢၢ်ဖိန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးပတယာ်ဘၣ်လံ တယာ်ဘၣ်လံ. အဝဲအတၢ်လဲၤခးလီၤဝဲဒၣ်ကျိဖးဒိၣ် လၢမးထီသဝီပူၤ, ဝံၤဘျီန့ၣ်ဒီးကျိန့ၣ်လီၤတဲာ်ဝဲဒၣ်လၢသဝီပူၤဃိးဖျၢၣ်, လီၤတဲာ်လၢသီခါဖၠၣ်သၢဖျၢၣ်, ဘၣ်ဒိကဒီးဒီးသီခါတဂၤကဒီး, ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢအဝဲသးတမံသးတမုာ်ဝဲဒၣ်ဘၣ်, လၢသုးဝဲသ့ၣ်တဖၣ်န့ၣ် ဘၣ်သဂၢၢ်ခးလိာ်သးဒီးကီၢ်သူလ့ၤ ကညီတၢ်ထူၣ်ဖျဲးသုးမုၢ်ဒိၣ်တလီၢ်လီၢ်, အဃိသတးဒီးန့ၣ်ဒီး အသုဝဲတကပၤဃီန့ၣ် မ့ၢ်တဲလိၤလိၤတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်အါ, အသးတမုာ်ဘၣ်, အသးတမုာ်ဘၣ်န့ၣ်ဒီး နီၢ်ကီၢ်န့ၣ်ဒီး က့ၤဆဲးထူကဒါက့ၤလၢသုးကဒဲကဒဲသု အဝဲသးတမံသးတမုာ်ဘၣ်တခါန့ၣ် တမီၣ်တယာ်ဝဲဒၣ်ကျဲတဘၣ်ဘျီ အဝဲလဲၤဝဲလီၤဆဲးထူဝဲဒၣ်လၢမၤထီ သဝီပူၤ ပှၤသဝီဖိသ့ၣ်တဖၣ်န့ၣ် တကျၢၤတငါသးနီတမံၤဘၣ်. ပှၤခးလိာ်သးဒီး ပှၤခးလိာ်သးဒ်ပှၤကျိာ်ပှၤကျါ လၢပှၤကၠီၤတၢ်စုကဝဲၤသ့ၣ်တဖၣ်လီၤ. အဝဲလဲၤယါစုထံးက့ၤလၢပှၤသဝီဖိဃီ မၤသးဒ်သိးဒီးပှၤတဲဝဲဒၣ်အ့ၣ်လိာ်သးဘျီတီၢ်သၣ်မံညီၤ တီထွံၣ်လၢဒၢးပူၤန့ၣ် မၤသးဒ်န့ၣ်လီၤ. အဃိသတးဒီးပှၤလၢအတူၢ်တၢ်န့ၣ် မ့ၢ်ဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. လၢတကျၢၤတငါတၢ်နီတမံၤဘၣ်. ဝံၤဘျီန့ၣ်ဒီး ခးအီၣ်ဒီးပှၤကျီၢ် ခးအီၣ်ဒီးပှၤမဲာ်တဲးလဲး အဝဲအံၤဒီး ပသ့ၣ်ညါတၢ်လီၤ. သုဝဲသ့ၣ်တဖၣ်န့ၣ်မၤထီၣ် အသကဲးပဝးဒ်န့ၣ်ထီဘိတပယူာ်ဃီန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢအဝဲကီၢ်သူလ့ၤ website post လီၤဝဲဒၣ်ဖဲမဟါတနံၤ ဒီးယဟဲဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. အဝဲအံၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်အသးလၢသုးက့ယဲၢ်တကပၤ လၢသုးက့ယဲၢ်တကပၤန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်ဒုၣ်ဒါသ့ၣ်တဖၣ် အတၢ်ဟူးတၢ်ဂဲၤလၢသုးက့ယဲၢ်ပူၤန့ၣ်လီၤ. ယအဲၣ်ဒိးတဲအါထီၣ်တစဲးဖိ လၢသုးက့တၢတကပၤသနာ်က့ ပနၢ်ဟူဘၣ်လၢဒုၣ်ဒါသ့ၣ်တဖၣ်တၢ်ဟူးတၢ်ဂဲၤ ဆူၣ်ထီၣ်အါထီၣ် ဆှၢအါထီၣ်အပှၤသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. ဟဲလၢကျဲကိးဘိကိးကပၤဒဲးလီၤ. ယဆိကမိၣ်သးလၢအတၢ်တိာ်ပာ်ဖးဒိၣ်ကအိၣ်တခါ လၢသုးက့တၢမ့ၢ်နီၤ, သုးက့တၢအဃိသတးန့ၣ်ဒီး ယဆိကမိၣ်သးလၢခဲခါအံၤ ပှၤလၢအဘၣ်မူဘၣ်ဒါသ့ၣ်တဖၣ်ဒီး အတၢ်ဖံးတၢ်မၤကအါဒၣ်ဃီ, အဃိသတးဒီးန့ၣ်ဒီး ယဆိကမိၣ်သးဒုၣ်ဒါဟဲထီၣ်ဒီး တမ့ၢ်လၢကဟဲမုာ်ဟဲဂ့ၤဒ်တမ့ၢ်ဘၣ် ယဆိကမိၣ်န့ၣ်န့ၣ် အတၢ်တိာ်ဒီးကအိၣ်ဒၣ်ဃီ, ကဟဲမၤန့ၢ်တၢ်လီၢ်တၢ်ကျဲဧါ, ကဟဲထီၣ်န့ၢ်သုးက့တၢတၢ်လီၢ်ဃီဧါ, ပတဲတသ့ဘၣ်. အဃိသတးဒီးန့ၣ် ဒ်သိးဒီးပသ့ၣ်ညါတ့ၢ်လံအသိးလီၤ. တၢ်လၢသုးက့တၢန့ၣ်ဒီး အဝဲ မ့မ့ၢ်တၢ်တခါခါန့ၣ် ကဲဝဲဒၣ်ပဲတြီ လၢသုးက့ယဲၢ်အဂီၢ်စ့ၢ်ကီး, အခီပညီန့ၣ် ဒုၣ်ဒါတနီၤ မ့ၢ်ကဟဲလၢသုးက့ယဲၢ်န့ၣ် ကဘၣ်ဟဲခီဖျိဝဲဒၣ်သုးက့တၢ, အဃိသတးဒီးန့ၣ် သုးက့တၢန့ၣ် ကဲထီၣ်ဝဲဒၣ်ပဲတြီ ကဲထီၣ်ဝဲဒၣ် တၢ်သမံသမိးအလီၢ်တတီၤ ဒ်သိးဒီးသုး ပယီၤသ့ၣ်တဖၣ်ကနုာ်လီၤသဘျ့လၢသုးက့ယဲၢ်အဂီၢ်န့ၣ် တသ့တညီဘၣ်အဂီၢ်န့ၣ် အိၣ်နီၣ်အိၣ်ဘျးဝဲဒၣ်ဒီးသုးက့တၢန့ၣ်လီၤ. အဃိသတးန့ၣ် အဝဲအံၤန့ၣ်ဒီး တၢ်ကစီၣ်လၢ media ပူၤ ယဆိကမိၣ်ဒီးပတနၢ်ဟူဒံးဘၣ်, မ့ၢ်ဟဲထီၣ်နီၣ်ဂံၢ်နီၣ်ဒွးဆံးအါလဲၣ် ပတဲတသ့ဘၣ်. ဘၣ်ဆၣ်နာ်က့ဒီး ပနၢ်ဟူလၢတဲဝဲဒၣ်လၢဟဲအါလီၤ, ဟဲဖးအါညါ, အဃိန့ၣ်ဒီး ယဆိကမိၣ်သးလၢ ဒုၣ်ဒါဟဲထီၣ်အါအါဒ်အံၤန့ၣ်ဒုး အတၢ်တိာ်ပာ်အိၣ်လီၤ လၢကမၤဖျိးကွံာ်ပှၤ ကမၤရှဲလဲကွံာ်ပှၤ, ယဆိကမိၣ်ဒ်န့ၣ်. အဃိန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါ လၢပဝဲဒၣ်ကမျၢၢ်ပှၤထံဖိကီၢ်ဖိသ့ၣ်တဖၣ် လၢပကဘၣ်တီၢ်သူၣ်ပာ်သး အခီပညီန့ၣ်ဒီး လၢသုးက့တၢသ့ၣ်တဖၣ်အဂီၢ်, မ့မ့ၢ်လၢ တၢ်ဖံးစၢၤမၤစၢၤခီန့ၣ်ဒီး တၢ်တခါန့ၣ်ဒီး ယတအဲၣ်ဒိးတဲလၢအဂ့ၢ်အကျိၤအါအါဘၣ်. အဃိသတးဒီး ယဆိကမိၣ်သးလၢ ပှၤကွၢ်တၢ်ကစီၣ်ဖိသ့ၣ်တဖၣ် သုကသ့ၣ်ညါ သုအီၣ်ဘၣ်လီၤ. တၢ်ကတိၤမုၢ်ဆ့ၣ်မုၢ်ဂီၤတဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဒုးသ့ၣ်ညါ တမူတကိးသ့ၣ်တဖၣ်တခါကဒီး လၢပကဘၣ်ပာ်သူၣ်ပာ်သးသကိးန့ၣ်လီၤ. ပတဆၢနၢ်ဟူလၢပသုးက့နွံဘ့ၣ်အံၤန့ၣ် ကဘၣ်လီၤမၢ်ကဘၣ်လီၤမုၢ်လီၤပှီၤကွံာ်နီတဘ့ၣ်ဘၣ်. ကဘၣ်အိၣ်ဂၢၢ်ဆိးကျၢၤမ့ၢ်သ့ခီန့ၣ် ပဘၣ်သးမၤအါထီၣ်ဒံး, မၤအါထီၣ်ပသုးက့ဒံး, အဝဲန့ၣ်မးန့ၣ် ပကတဲတ့ၢ်မးလၢ ဂ့ၤဝဲဒၣ်လီၤ. ဒုၣ်ဒါသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်န့ၣ် အိၣ်ဝးတရံးပှၤလီၤ. ပပှၤကလုာ်ကျါဒၣ်လဲာ်န့ၣ် ကဲထီၣ်က့ၤဒုၣ်ဒါအိၣ်စ့ၢ်ကီးအဃိသတးဒီး ပဘၣ်ပျံၤပယီၤန့ၣ် ပနၢ်ပၢၢ်သ့ဒံးလီၤ. ဘၣ်ပျံၤဒီးပပှၤကလုာ်ကဒဲကဒဲတခါအံၤ တၢ်တခါန့ၣ် ပနၢ်ပၢၢ်တသ့ဘၣ်, ဘၣ်ဆၣ်နာ်က့ပဘၣ်နၢ်ပၢၢ်န့ၢ်ဆူၣ်မ့ၢ်နီၤ, တၢ်အဝဲဒၣ် ကဲထီၣ်ဝဲဒၣ်အသးဒ်န့ၣ်. အဃိသတးဒီးန့ၣ် တမူတကိးသ့ၣ်တဖၣ် မ်ပကတီၢ်သူၣ်ပာ်သးသကိး တၢ်ကစီၣ်သန့လၢအဂၤဒ်တဲလီၤဒၣ်ဃီ ယဆိကမိၣ်သး ကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘျဲးဘျဲးဘျီးဘျီးအါန့ၢ်ယၤဒံး. ယဲဒၣ်ဃီန့ၣ်ဒီး ဖဲယသ့ၣ်ညါတစဲးတမှဲးအဃိသတးဒီး ယဟဲဒုးသ့ၣ်ညါ ယဟဲတဲပၠးဂ့ၤ တမူတကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီး သုးက့တၢ တၢ်ဂ့ၢ်တၢ်ကျိၤတစဲးတမှဲးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢမုၢ်တဂီၤညါအံၤ ဒီးတၢ်ဒုးသ့ၣ်ညါ လၢသုးက့တၢအဂ့ၢ်ကျိၤတစဲးတမှဲးန့ၣ်လီၤ. ပာ်ဖျါဒုးသ့ၣ်ညါ ဆိပာ်စၢၤထဲထဲအံၤလီၤ. တၢ်ဘျုးလီၤ.